ပဆၢဂ့ၤဆၢဝါလီၤသကိးပသးလၢကစၢ်ယ့ၣ်ၡူးခရံာ်အမံၤ, လၢတနံၤဘၣ်တနံၤ ပတၢ်လဲၤကျဲဃုာ်ဒီးပကစၢ်ယ့ၣ်ၡူးခရံာ်န့ၣ်လီၤ. ယသးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်စူၢ်တၢ်နာ်ကဆူၣ်ထီၣ်အဂီၢ်မ့ၢ်ဂ့ၤ, လၢတၢ်မၤယွၤတၢ်မၤပူၤစ့ၢ်ကီး ပကဆူၣ်ထီၣ်အဂီၢ်, လၢပတၢ်ဘၣ်ထွဲလိာ်သးဒီးပဒူၣ်ဖိထၢဖိ ပကဆူၣ်ထီၣ်လၢကစၢ်ယွၤပူၤအဂီၢ်, ဒီးပတၢ်ဘၣ်ထွဲဒီးပှၤတဂၤဘၣ်တဂၤလၢခရံာ်တၢ်အိၣ်ဖှိၣ်အပူၤကဂ့ၤထီၣ်အဂီၢ်န့ၣ်လီၤ. ကစၢ်ကလုၢ်ကထါလၢပကမၤလိသကိးမ့ၢ်ဝဲဒၣ် လူၤကၣ်အဆၢဒိၣ် 19 အဆၢဖိ 1 တုၤလီၤလၢအဆၢဖိ 4. ဒီးလဲၤခီဂာ်ယရံၤဃိဒီးကွၢ်ကွၢ်, ပှၤကိးဝဲအမံၤလၢစၤဃဲအိၣ်ဝဲတဂၤလီၤ. အဝဲမ့ၢ်ပှၤဃ့သၢအခိၣ်ဒီးမ့ၢ်ပှၤထူးပှၤတီၤ. ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ, ဒီးထံၣ်ဝဲတသ့ဘၣ်လၢပှၤဂီၢ်မုၢ်အဃိ, အဂ့ၢ်ဒ်အံၤ, အနီၢ်ဖုၣ်လီၤ. အဝဲလဲၤဃ့ဝဲလၢညါ, ဒီးလဲၤထီၣ်လၢသိဝံၤဒၢထံးအခံ, ဒ်သိးကထံၣ်ဘၣ်အီၤလီၤ. အဂ့ၢ်ဒ်အံၤ, ကဟဲတ့ၢ်ဝဲလၢကျဲန့ၣ်လီၤ. ဖဲပအိၣ်မူလီၢ်ခိၣ်အံၤအခါဆၢကတီၢ်န့ၣ် ပှၤအါဂၤလၢလံာ်စီဆှံအပူၤ လၢအကဲထီၣ်တၢ်ကွၢ်လိလၢပဂီၢ် လၢပစိၤဆၢကတီၢ်ခဲအံၤန့ၣ် အိၣ်ဝဲအါဂၤလီၤ. ဒီးလၢပှၤအါဂၤအကျါန့ၣ် စီၤစၤဃဲစ့ၢ်ကီးန့ၣ် မ့ၢ်ပှၤတဂၤလၢပကြၢးမၤလိကွၢ်လိန့ၢ်တၢ်လၢအအိၣ်စ့ၢ်ကီးန့ၣ်လီၤ. အဝဲဃုထံၣ်န့ၢ်တၢ်အါမံၤအကျါ, အဝဲဃုထံၣ်န့ၢ်ကစၢ်ခရံာ်န့ၣ် မ့ၢ်တၢ်ဃုထံၣ်လၢအဂ့ၤကတၢၢ်အကျါတမံၤလၢစီၤစၤဃဲအဂီၢ်န့ၣ်လီၤ. ဖဲအဆၢဖိ 3 န့ၣ်စံးဝဲဒၣ်, ဒီးယ့ၣ်ၡူးမ့ၢ်မတၤမတၤန့ၣ် ဃုထံၣ်ဝဲ. ပတၢ်အိၣ်မူဖဲပအိၣ်မူလၢဟီၣ်ခိၣ်အံၤန့ၣ် ပသ့ၣ်ညါလၢ ပဟဲဃုတၢ်လီၤ. မ့ၢ်ပဃုတၢ်မနုၤလဲၣ်. ဃုတၢ်အီၣ်, ဃုတၢ်အီ, ဃုကျိၣ်ဃုစ့, ဃုမံၤဂ့ၤသးဂ့ၤ, ဃုတၢ်ကူၣ်ဘၣ်ကူၣ်သ့, ဃုဟံၣ်ဃုဃီ, ဃုမါဃုဝၤ, လၢပတၢ်အိၣ်မူပူၤန့ၣ် ပဃုတၢ်ကိးမံၤ, ဒီးပဃုတၢ်ကိးနံၤဒဲးစ့ၢ်ကီး. တဘျီခီပဃုန့ၢ်လံ, ဘၣ်ဆၣ်လၢခံဒီး ပတဘၣ်သးဘၣ် ပတၢၢ်ကွံာ်, ဒီးပတဘၣ်သးဘၣ် ပဆါကွံာ်, ဒီးပတဘၣ်သးဘၣ် ပဃုလၢအသီတခါ, ဒီးပဃုတၢ်တနီၤတခီန့ၣ် ကဲဘျုးအိၣ်, ဒီးတနီၤတခီန့ၣ် ကဲထီၣ်က့ၤလၢတၢ်ကီတၢ်ခဲ, တၢ်သးဘၣ်တံာ်တာ်, တၢ်အ့ၣ်လိာ်ဆိးက့လိာ်, တၢ်လီၤမုၢ်လီၤဖးန့ၣ်လီၤ. တၢ်လၢပဃုခဲလၢာ်န့ၣ် ပဃုဒ်သိးဒီး ကကဲထီၣ်တၢ်ဘျုးတၢ်ဖှိၣ်လၢပတၢ်အိၣ်မူပူၤအဂီၢ်, ဒ်သိးဒီးကကဲဘျုးလၢဟံၣ်ဖိဃီဖိ ပတၢ်အိၣ်ဖှိၣ်, ဒီးလၢပပှၤကလုာ်အဂီၢ်န့ၣ်လီၤ. စီၤစၤဃဲန့ၣ် အတၢ်အိၣ်ကိးမံၤလီၤ. မ့ၢ်ပှၤထူးပှၤတီၤတဂၤလီၤ. မုၢ်မဆါတနံၤအံၤန့ၣ် ပှၤအိၣ်ဝဲဒၣ်တနီၤတုၤမ့ၢ် တၢ်လၢအဒိးန့ၢ်ဘၣ်ဝဲခဲလၢာ်ခဲဆ့ မ့ၢ်တၢ်လၢတၢ်ပှဲၤလၢအဂီၢ်လံ. တုၤမ့ၢ်အပှဲၤဒီးတၢ်ကူၣ်ဘၣ်ကူၣ်သ့, တုၤမ့ၢ်တၢ်ထူးတၢ်တီၤလၢပှဲၤဒီးအီၤ, မ့ၢ်အဃုဒံးတၢ်မနုၤတမံၤလဲၣ်. ပှၤတနီၤနီၤန့ၣ် ဃုဝဲတၢ်မုာ်တၢ်ပၠီလၢဟီၣ်ခိၣ်လီၤ. ဃုတၢ်အၢတၢ်သီ လၢကဆှၢအီၤဆူတၢ်ဒဲးဘးအပူၤ အိၣ်ဝဲတနီၤစ့ၢ်ကီး. တနံၤအံၤန့ၣ် စီၤစၤဃဲ မ့ၢ်ဘၣ်လီၢ်လၤလၢတၢ်ပၢတၢ်ပြး, အဝဲန့ၢ်ဘၣ်တၢ်လီၢ်တၢ်လၤလၢ တၢ်ပၢတၢ်ပြး ဒ်ခိၣ်နၢ်တဂၤအသိးဘၣ်ဆၣ်, အတၢ်ထူးတၢ်တီၤမ့ၢ်အိၣ်ထဲလဲၣ်ဘၣ်ဆၣ်, လၢအသးကံၢ်ပူၤန့ၣ် ဘၣ်သးဃုဒံးဝဲတၢ်တမံၤ, ခီဖျိလၢတၢ်လၢအဆၢန့ၢ်ဘၣ်ဝဲ လၢအပူၤကွံာ်တဖၣ်လၢပှဲၤလံ, ဘၣ်ဆၣ်ဒီး တဟ့ၣ်တၢ်သူၣ်မံသးမုာ်လၢစီၤစၤဃဲအဂီၢ်ဘၣ်. ဒီးတၢ်ဂ့ၢ်တခါအံၤန့ၣ် စီၤစၤဃဲမ့ၢ်ဒုးသ့ၣ်ညါတၢ်မၢဖိသ့ၣ်တဖၣ်လၢ ယအဲၣ်ဒိးထံၣ်ကစၢ်ခရံာ်လီၤန့ၣ်ဒီး ဘၣ်တဘၣ်, မ်ပှၤလဲၤတဲဘၣ်ကစၢ်ခရံာ်လၢစီၤစၤဃဲအဲၣ်ဒိးထံၣ်နၤလီၤ, လဲၤတဘျီဃီလၢစီၤစၤဃဲအဟံၣ်န့ၣ်သ့လီၤ. ဘၣ်ဆၣ်ဒီးတၢ်ဂ့ၢ်တခါအံၤပာ်ဖျါထီၣ်က့ၤန့ၢ်ပှၤလၢ ကစၢ်အဲၣ်ဒိးလၢပကဘၣ်မ့ၢ်ပှၤလၢအဃုတၢ်, ဒီးလၢတၢ်ဃုခဲလၢာ်အကျါန့ၣ် တၢ်လၢအဒိၣ်ကတၢၢ်လၢပဘၣ်ဃုန့ၣ် မ့ၢ်တၢ်မနုၤလဲၣ်န့ၣ် အိၣ်လၢနၤဒီးယၤ ဒီးစီၤစၤဃဲအတၢ်ဃုထၢန့ၣ်လီၤ. တနံၤအံၤ စီၤစၤဃဲဃုထၢကစၢ်ခရံာ် လၢကဃုဝဲ, ဒီးဃုဝဲတုၤလၢအထံၣ်ဝဲတစုန့ၣ်လီၤ. လၢနတၢ်အိၣ်မူပူၤ, လၢယတၢ်အိၣ်မူပူၤ, လၢစီၤစၤဃဲအတၢ်အိၣ်မူပူၤ, ဖဲလၢတၢ်သးဝံၣ်ပသး, တၢ်လၢပသးဆၢန့ၢ်အဒိၣ်ကတၢၢ်န့ၣ် အိၣ်ဖျါထီၣ်လၢစီၤစၤဃဲအတၢ်အိၣ်မူပူၤလံ. တၢ်လၢစီၤစၤဃဲဆၢဒိးန့ၢ်ဘၣ်အဒိၣ်ကတၢၢ်န့ၣ် အိၣ်ဖျါထီၣ်လၢစီၤစၤဃဲအတၢ်အိၣ်မူပူၤလံ. မ့ၢ်ပဃုကျိၣ်ဃုစ့တုၤလၢပရ့ဒီးယွၤတချုးဘၣ်, အိၣ်တဘျီဘျီဧါ. မ့ၢ်ပဃုတၢ်ကူၣ်ဘၣ်ကူၣ်သ့တုၤလၢပရ့ဒီးယွၤတချုးဘၣ်, အိၣ်တဘျီဘျီစ့ၢ်ကီးဧါ. ပှၤတနီၤနီၤဃုတၢ်ကူၣ်ဘၣ်ကူၣ်သ့တုၤဒၣ်လဲာ်လၢ တရ့ဒီးယွၤန့ၣ် ပတတဲလၢၤဘၣ်. တုၤဒၣ်လဲာ်လၢ အစံးဝဲဒၣ်လၢယွၤတအိၣ်လၢၤဘၣ်, ယွၤတအိၣ်ဘၣ်န့ၣ် အိၣ်စ့ၢ်ကီးဝဲလီၤ. မ်ပကွၢ်ထံဆိကမိၣ်လၢက့ၤပသးတက့ၢ်. တၢ်အိၣ်ဒီးစးစးဃဲခဲလၢာ်ဘၣ်ဆၣ်, ဃုဒံးတၢ်တမံၤ, မ့ၢ်အဃုတၢ်မနုၤလဲၣ်. မ့ၢ်အဃုခရံာ်န့ၣ်လီၤ. ဘၣ်မနုၤဃိလဲၣ်, နဃုထံၣ်န့ၢ်ခရံာ်ဂ့ၤန့ၢ်ဒံး, နန့ၢ်ဘၣ်ကျိၣ်ဧိၤစ့ဧိၤ, ဂ့ၤန့ၢ်ဒံး, နန့ၢ်ဘၣ်တၢ်ထူးတၢ်တီၤ, ဂ့ၤန့ၢ်ဒံး, နန့ၢ်ဘၣ်တၢ်လီၢ်တၢ်လၤ, ဂ့ၤန့ၢ် နန့ၢ်ဘၣ်တၢ်ခဲလၢာ်လီၤ. အဝဲအံၤမ့ၢ်ခရံာ်န့ၣ်လီၤ. လၢတၢ်န့ၣ်အဃိဒီး ပဘၣ်ဃုခရံာ်ကိးနံၤဒဲး, ကိးဆၢကတီၢ်ဒဲး, ပှၤသးပှၢ်ဂ့ၤ, ပှၤသးစၢ်ဂ့ၤ, ဃုအီၤဖဲနထံၣ်န့ၢ်အီၤသ့အဖုမုၢ်န့ၣ်တက့ၢ်. အဃိဒီးတဂီၤ, ဒီးနၣ်ရံၣ်ညါအံၤ တနံၤညါအံၤန့ၣ်, မ့ၢ်ဒၣ်တၢ်ဃုထံၣ်န့ၢ်ကစၢ်ခရံာ် ဒ်စးစးဃဲဃုထၢဝဲအသိး, ဒီးစးစးဃဲဃုဝဲအသိးလီၤ. မ့မ့ၢ်ပဝဲနၤယၤ, ပဃုကစၢ်ခရံာ် မ့ၢ်ပထံၣ်န့ၢ်လံဧါ. ဒီးဆူမဲာ်ညါတတီၤ ပကမၤလိတၢ်ဂ့ၢ်, မ့ၢ်တၢ်ဘၣ်ထွဲဒီးတၢ်ဃုထံၣ်န့ၢ်ကစၢ်ခရံာ်ဒ်စးစးဃဲဃုဝဲအသိး, ဒီးဃုဝဲဒ်လဲၣ်န့ၣ်, ပကမၤလိသကိးဆူခံ ဆူလီၢ်ခံတဘျီန့ၣ်လီၤ. မ်ခရံာ်အတၢ်ဃူတၢ်ဖိး အတၢ်အဲၣ်တၢ်ကွံ အတၢ်ပၢတၢ်ဆှၢ ကဆှၢနၤတုၤလၢတၢ်လၢတၢ်ပှဲၤ, ဒီးနကလဲၤတၢ်ဒီးကစၢ်ခရံာ် လၢတနံၤအတၢ်လဲၤကျဲ, ဒီးနကတိၤတၢ်သူၣ်ခုသးခု တၢ်သူၣ်မံသးမုာ်, မ့ၢ်ပတၢ်ဆၢဂ့ၤဆၢဝါလိာ်သးလၢယ့ၣ်ၡူးခရံာ်အမံၤန့ၣ်လီၤ. တၢ်ဘျုး.